ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်အိၣ်ဆူၣ်အိၣ်ချ့ပြး, ဝဲတဂီၤညါအံၤ အီၣ်မ့ၤဝံၣ်မးနီၤ, ဝဲအံၤ နၢ်သ့ၣ်ဒီးချီဒီးလူၢ်ခ့ဒီး ဒီးဘီဘၣ်သၣ်, အဝဲတၢ်သွၣ်အ့ၣ်ခၣ်နီၤ, ဖိသွံဘ့ၣ်, နၢ်သ့ၣ်တံၢ်ချီ, ဝဲအီၣ်ဝံၣ်မး, ဒီးမိၢ်ဒီးပၢ်, ဒီးပုၢ်ဖိဝဲၢ်ဖိ, တၢ်သွၣ်အ့ၣ်ခၣ်န့ၣ် တအီၣ်ဘၣ်ကြီကြီဘၣ်, ကသံၣ်ဖးဒိၣ်, လဲၣ်လဲၣ်, ယဖိဒိၣ်မုၣ်ထိးဖိသၣ်ခံလၢဒံးဧါ, OK OK, ဖိသၣ်ခံ ဖိသၣ်ခံ, OK OK, ပှဲၤလီၤနီၤ, တၢ်ဆိၣ်ဂ့ၤပြး.